နၤလၢအဂ့ၤ နၤလၢအဂ့ၤ ဒီပုၢ်ဒီဝဲၢ်တံၤဖိသကိးဖိသ့ၣ်တဖၣ် ကိးဒံကိးဂၤ ဒီပုၢ်ဝဲၢ်သ့ၣ် တနၤညါအံၤ ယဟံးန့ၢ်တၢ်ကစီၣ်လၢ Thai Rat Online အတၢ်ကစီၣ်တခါ အဝဲ ယကဟံးန့ၢ်ကဒီးဝဲဒၣ်တၢ်ဂ့ၢ်တၢ်ကျိၤဘၣ်ဃးဒီးအမဲရကၤကီၢ်ခိၣ် Donald Trump အတၢ်ဟူးတၢ်ဂဲၤ တခီညါအံၤ မၤသးအဝဲအဂ့ၢ်အကျိၤန့ၣ် ကဲထီၣ်တၢ်ကစီၣ်အါမး တၢ်ကစီၣ်တခါအံၤ Thai Rat Online ကွဲးလီၤဝဲဒၣ်အခိၣ်တီတဲဝဲဒၣ် รัฐบาลทรัมป์เล็งแจกเงินชาวกรีนแลนด์คนละ 3 ล้าน หวังจูงใจแยกตัวจากเดนมาร์ก အဝဲန့ၣ်မ့ၢ်တၢ်ကစီၣ်ခိၣ်တီတဲဝဲဒၣ်လၢ Trump အပဒိၣ်န့ၣ် ကူၣ်ထီၣ်ဝဲဒၣ်လၢကဟ့ၣ်လီၤဝဲဒၣ်ပှၤ Greenland သ့ၣ်တဖၣ်န့ၣ် အစ့ လီၤလၢစ့ယိၤန့ၣ် လီၤလၢလၢစ့ယိၤတဂၤန့ၣ် သၢကကွဲၢ်တဲဝဲဒၣ် စ့သ့ၣ်တဖၣ်အံၤန့ၣ် မၤဝဲဒၣ်ဒ်သိးဒီးပှၤ Greenland သ့ၣ်တဖၣ်န့ၣ်ဒီး ကဟးဖးဝဲဒၣ်ဒီး Denmark အဂီၢ်န့ၣ်လီၤ. တၢ်လၢ Greenland န့ၣ်ဒီး အဝဲကဲဝဲ Denmark အတၢ်မး အဃိသတးဒီးန့ၣ်ဒီး လွဲန့ၢ်ကွဲန့ၢ်ဝဲဒၣ် ဟ့ၣ်ဝဲဒၣ်လၢစ့မ့ၢ်န့ၢ် ပှၤ Greenland သ့ၣ်တဖၣ်အသးမ့ၢ်ပာ်လၢအီၤန့ၣ်ဒီး အခီပညီကပာ်တ့ၢ်ကွံာ်တၢ်ဝဲ Denmark န့ၣ်လီၤ. ပှၤဝဲခိၣ်နူာ်တကဘုးဒံးဘၣ်နီၤ တၢ်ကစီၣ်န့ၣ်ဒီး ကွဲးလီၤဝဲဒၣ်ဖဲတၢ်တနံၤညါအံၤလီၤ. ဖဲလါထီၣ် 9 သီ 2026 ဖဲမုၢ်ဃ့ၢ်လီၤ 3 နၣ်ရံၣ် 36 ပနံးဖဲအပူၤကွံာ်အံၤလီၤ. တၢ်ကစီၣ်န့ၣ်ကွဲးဝဲဒၣ်ဆူမဲာ်ညါ တဲဝဲဒၣ်လၢတၢ်ကစီၣ်န့ၣ် ပာ်ဖျါထီၣ်ဝဲဒၣ် စံးဝဲဒၣ်လၢအမဲရကၤပှၤဘၣ်မူဘၣ်ဒါ ခိၣ်နၢ်ဒိၣ်ထီသ့ၣ်တဖၣ် အဝဲဒၣ်ပာ်ဖျါထီၣ်ဝဲဒၣ်ကကးအံၤ အသုဝဲသ့ၣ်တဖၣ်န့ၣ်ဒီး တၢၣ်ပီၣ်သကိးဝဲဒၣ် လၢကမၤန့ၢ်ဝဲဒၣ် Greenland အကီၢ် အနီၢ်ကီၢ်န့ၣ်ဒ်တမ့ၢ်အကီၢ်ဘၣ်နီၤ အကဲဝဲဒၣ် Denmark အတၢ်ဘၣ်ဆၣ်နာ်က့ဒီးန့ၣ်ဒီး မ့ၢ်ဝဲဒၣ်ကီၢ်ဖးဒိၣ်တဘ့ၣ်မး ကီၢ်ကးဝဲဒၣ်လၢကပၢဘၣ်ဝဲဒၣ် Greenland အဃိသတးန့ၣ် လၢတၢ်ဂ့ၢ်အါမံၤအါမျိုးအကျါန့ၣ်ဒီး ကူၣ်ထီၣ်ဝဲဒၣ်လၢကဟ့ၣ်ဝဲဒၣ်ပှၤ Greenland သ့ၣ်တဖၣ်န့ၣ် အစ့နၤ ခါခါအံၤခီန့ၣ်ဒီး တဲဝဲပှၤနီၣ်ဂံၢ်နီၣ်ဒွးလၢ Greenland ကီၢ်န့ၣ် အိၣ်ဝဲဒၣ်ပှၤနီၣ်ဂံၢ် 570,000 ဂၤ တအါလၢကဲၣ်ဆိးဘၣ် အဃိသတးန့ၣ် တယာ်ဝဲဒၣ်လၢမ့ၢ်ဘၣ်ဟ့ၣ်ဝဲဒၣ်လၢစ့န့ၣ်ဒီး မၤဝဲဒၣ်ပ့ၤ အဃိသတးဒီးန့ၣ်ဒုး အဝဲန့ၣ်မ့ၢ်စ့ၢ်ကီးဝဲဒၣ်ကျဲတဘိ လၢအဝဲအမဲရကၤအပဒိၣ် အဝံသးစူၤ အဝဲ Donald Trump အပဒိၣ်တဖုအံၤ ကူၣ်ထီၣ်ဝဲဒၣ်န့ၣ်လီၤ. တၢ်ကစီၣ်န့ၣ် အဝဲတဲဝဲဒၣ်ကကးအံၤနၤ စ့နီၣ်ဂံၢ်လၢကဟ့ၣ်ဝဲဒၣ်ပှၤ Greenland သ့ၣ်တဖၣ်န့ၣ် တဲဝဲဒၣ်ဘၣ်တဘၣ်န့ၣ်ဒီး အစှၤကတၢၢ်န့ၣ် 10,000 လၢ dollar ဒီးအအါကတၢၢ်န့ၣ် တုၤဝဲဒၣ်လၢ 1 ကလီၢ် dollar ညါတဲဝဲ 1 ကလီၢ် dollar ဘျီန့ၣ်ဒီး လီၤလၢဝဲဒၣ်စ့ယိၤသၢကကွဲၢ်ဒီး ခံကလီၢ်သၢကလီၢ်ညါ သၢကကွဲၢ်ဘျဲၣ်ညါ တဂၤနီၤ တဂၤနီၤ ဟ့ၣ်ဝဲဒၣ်တမ့ၢ်လၢ ဒူၣ်ဖိထၢဖိတဒူၣ်တမ့ၢ်ဘၣ်. အဃိသတးဒီးန့ၣ် တဲဝဲဒၣ်ပှၤနီၣ်ဂံၢ်နီၣ်ဒွးထဲန့ၣ်န့ၣ် မ့ၢ်ဘၣ်ဟ့ၣ်ဝဲဒၣ်စ့ အနီၣ်ဂံၢ်ထဲထဲအံၤ ကလီၤလၢဝဲဒၣ်လၢအမဲရကၤစ့လၢကဘၣ်သူဝဲဒၣ်လၢကဟ့ၣ်ဝဲဒၣ်ပှၤ Greenland ခဲလၢာ် လၢအမဲရကၤစ့န့ၣ် အကကွဲၢ် 6,000 dollar ကူၣ်ထီၣ်ဖးလီၤဝဲဒၣ်ကကးန့ၣ် မ့မ့ၢ်လၢစ့ယိၤဃီန့ၣ်ဒီး အကကွဲၢ်ခံကလီၢ်တဲဝဲဒၣ် အတၢ်န့ၣ် ခီပညီန့ၣ်ဒီး ကထီၣ်ဝဲဒၣ်လၢကျိၣ်လၢစ့န့ၣ် ဒ်သိးဒီးပှၤ Greenland န့ၣ် အဝဲသးကပာ်ဝဲဒၣ်အမဲရကၤ ဒ်သိးဒီးကဟးဖးကွံာ်ဝဲဒၣ်ဒီး Denmark အဂီၢ်န့ၣ်လီၤ. အဃိသတးဒီးန့ၣ်ဒီး တဲဝဲဒၣ်လၢအတၢ်န့ၣ်မ့ၢ်ကဲထီၣ်န့ၣ် အဝဲကမၤဝဲဒၣ်ပိၢ်စၢ်ကးအံၤ ကိးဝဲဒၣ်လၢယိၤကျိာ်န့ၣ် တဲဝဲ ข้อตกลงความสัมพันธ์เสรี လၢကီၤလၤဝါကျိာ်န့ၣ် တဲဝဲဒၣ်လၢ Compact of Free Association တၢ်ကတိၤလၢအဖုၣ်န့ၣ် ကိးဝဲဒၣ်လၢ COFA ခီပညီတၢ်ရ့လိာ်မုာ်လိာ်သဘျ့ လၢအမဲရကၤဒီးအဝဲ Greenland အဘၢၣ်စၢၤကကးန့ၣ်န့ၣ် ဒ်သိးဒီးတဲဝဲဒၣ် Micronesia ဒီး Palau အကီၢ်န့ၣ်လီၤ. တၢ်ကစီၣ်ကွဲးဝဲဒၣ်ဆူမဲာ်ညါ တဲဝဲဒၣ်တၢ်ဂုာ်ကျဲးစၢးတဘျီညါအံၤန့ၣ်ဒီး ဟဲကဲထီၣ်ဝဲဒၣ်အသးဖဲလၢအမဲရကၤအဝဲလဲၤနုာ်လီၤဟူးဂဲၤဝဲဒၣ်လၢ Venezuela အကီၢ်ဝံၤဘျီန့ၣ်ဒီး အတၢ်ကဲထီၣ်ဖးထီန့ၢ်အီၤ ဖီၣ်မူဒံးဝဲဒၣ် Nicolas Maduro Venezuela အကီၢ်ခိၣ် အဃိသတးဒီးန့ၣ်ဒီး မၤသးဒ်သိးဒီးပကတဲတ့ၢ်မးလၢခဲခါအံၤန့ၣ် အမဲရကၤန့ၣ် အစဲးကိၢ်နၤဧၢ, ဘၣ်ဖဲအတၢ်ကိၢ်လိာ်အဃိသတးဒီးန့ၣ်ဒီး ပှၢ်ဝဲ သူၣ်ကဖဲသးကဖီထီၣ် အဲၣ်ဒိးမၤဝဲဒၣ်တၢ်လီၢ်သ့ၣ်တဖၣ်န့ၣ်ဒီး အတၢ်စံၣ်လဲၤမး အခီပညီန့ၣ် မၤဝဲဒၣ် Venezuela န့ၣ်လံ ဝံၤဘျီန့ၣ်ဒီး ကူၣ်ထီၣ်ကဒီးဝဲဒၣ် တၢ်လီၢ်လၢအဂၤဒ်အမ့ၢ်ဝဲဒၣ် Greenland အတၢ်လီၢ်န့ၣ်လီၤ. အဃိသတးဒီးန့ၣ်ဒီး ပထံၣ်ဘၣ်လၢအမဲရကၤကီၢ်ခိၣ် Donald Trump န့ၣ်ဒီး အဝဲတဲဝဲဒၣ်ကကအံၤ တဲဝဲဒၣ် ย้ำว่ากรีนแลนด์มีความสำคัญสูงสุดต่อความมั่นคงของชาติ เนื่องจากอุดมไปด้วยแร่ธาตุหายากที่จำเป็นต่อกองทัพ และมีจุดยุทธศาสตร์ที่สำคัญในซีกโลกตะวันตก အမဲရကၤကီၢ်ခိၣ်န့ၣ် တဲဝဲဒၣ်လၢ Greenland န့ၣ် မ့ၢ်တၢ်လီၢ်တတီၤလၢအရ့ဒိၣ်လၢအမဲရကၤအဂီၢ်, လၢအမဲရကၤထံကီၢ်အဂီၢ်, တခါတယံာ်တဲဝဲဒၣ် တၢ်လၢ Greenland န့ၣ်ဒီး အိၣ်ဝဲဒၣ်လၢပှဲၤဝဲဒၣ်ဒီး စၢၤဒီးထးလၢဟီၣ်လာ်သ့ၣ်တဖၣ် အဃိသတးဒီးန့ၣ်ဒီး တဲဝဲဒၣ် ဟီၣ်လာ်အတၢ်လုၢ်ဒိၣ်ပှ့ၤဒိၣ်သ့ၣ်တဖၣ်န့ၣ် မ့ၢ်တၢ်အရ့ဒိၣ်လၢအမဲရကၤသုးသ့ၣ်တဖၣ်အဂီၢ်စ့ၢ်ကီး ဝံၤဘျီန့ၣ် တၢ်လၢ Greenland န့ၣ်ဒီး အိၣ်သူၣ်လီၤဝဲဒၣ်အသးလၢအလီၢ်ဘၣ်လၢဒုးယၤတကပၤန့ၣ်လီၤ. အဝဲန့ၣ်ဒီး အခီပညီအတၢ်မိၢ်လိၤန့ၢ်အီၤကကန့ၣ်န့ၣ် ဝံၤဘျီန့ၣ်ဒီး တၢ်ကစီၣ်န့ၣ် ကွဲးကဒီးဝဲဒၣ်ကကအံၤ တဲဝဲဒၣ် อย่างไรก็ตาม แผนการนี้ถูกคัดค้านอย่างรุนแรงจากทั้งเดนมาร์กและกรีนแลนด์ တမံၤဂ့ၤတလၢ်ဂ့ၤ တဲဝဲဒၣ် အမဲရကၤတၢ်ကူၣ်ထီၣ်ဖးလီၤတဘျီညါအံၤန့ၣ်ဒီး ဘၣ်တၢ်ထီဒါအီၤဆူၣ်ဆူၣ်လၢ Denmark ဒီးလၢပှၤ Greenland သ့ၣ်တဖၣ်အဖီခိၣ်စ့ၢ်ကီး Greenland အတၢ်လီၢ်အခိၣ်အမံၤဝဲဒၣ်လၢ Jens Frederik Nielsen အဝဲ post လီၤဝဲဒၣ်လၢ Facebook န့ၣ် လၢယိၤကျိာ်ကွဲးဝဲဒၣ် พอได้แล้ว เลิกเพ้อฝันเรื่องการผนวกดินแดนเสียที ဘၣ်လံ တဲဝဲဒၣ် မံမီၢ်ပျီသီ လၢနကပာ်ဖှိၣ်ထံကီၢ်ခံဘ့ၣ်အံၤတဂ့ၤ. အဲၣ်ဒိးစံးဝဲဒၣ်လၢ မံမီၢ်ပျီသီလၢတဂ့ၤ အကဲထီၣ်ပာ်ထီတသ့ဘၣ် ကကန့ၣ်န့ၣ် မ့မ့ၢ်လၢ France, Germany, Italy, Poland, Spain ဒီး UK န့ၣ် အဝဲပာ်ဖျါထီၣ်ဝဲဒၣ်တၢ်ထံၣ်လၢအဝဲအိၣ်ဃူဝဲဒၣ် Denmark အဝဲစံးဝဲဒၣ်ကကအံၤ တဲဝဲဒၣ်တၢ်ခဲလၢာ်ခဲဆ့န့ၣ် အိၣ်ဒၣ်လၢပှၤ Greenland သ့ၣ်တဖၣ်န့ၣ် အတၢ်ဆၢတဲာ်န့ၣ်လီၤ. Greenland ဒီး Denmark အတၢ်ဆၢတဲာ်န့ၣ်လီၤ. အခီပညီန့ၣ်ဒီး ကဆၢတဲာ်ဝဲဒၣ်ဒ်လဲၣ်, ကမ့ၢ်ဝဲဒၣ်ပှၤခံဒူၣ်အံၤ အတၢ်ဘၣ်သးန့ၣ်လီၤ. ဝံၤဘျီန့ၣ် အမဲရကၤထံဂုၤကီၢ်ဂၤဝဲၤကျိၤ Marco Rubio အဝဲဒၣ်အိၣ်ဒီးအတၢ်တိာ်ပာ်လၢကထံၣ်လီၤဝဲဒၣ်အသးဒီး Denmark အကီၢ်ခိၣ် လၢခဲကိာ်တနွံ တၢ်လီၢ်တၢ်ကျဲန့ၣ်ဒီး ကထံၣ်လီၤဝဲဒၣ်အသးဖဲ Washington ကကတိၤသကိး ဘၣ်ဃးဒီးတၢ်ဂ့ၢ်တၢ်ကျိၤတခါအံၤ လိၤလိၤလီၤတဲဝဲဒၣ် ที่ทำเนียบขาวไม่ปฏิเสธว่าอาจจะมีการใช้มาตรการทางทหารหากจำเป็น အပတီၢ်တုၤလၢတဲဝဲဒၣ် ထိးဝဲဒၣ်လၢကျိၣ်လၢစ့မ့ၢ်တန့ၢ်ဘၣ်န့ၣ် ဘၣ်တဘၣ်န့ၣ်ဒီး မ့ၢ်ဘၣ်သူဝဲဒၣ်လၢသုးအဂံၢ်အဘါသနာ်က့ အမဲရကၤနာ်က့တသမၢဝဲဒၣ်ဘၣ်. အခီပညီမ့ၢ်ဘၣ်သူလၢသုးဂံၢ်ဘါဒီးကသူဝဲ ဝံၤဘျီန့ၣ်ဒီး စံးစ့ၢ်ကီးဝဲဒၣ်တမံၤဂ့ၤတလၢ်ဂ့ၤတချုးလၢ ကသူဝဲဒၣ်လၢသုးဂံၢ်ဘါဘၣ်န့ၣ်ဒီး အခီပညီကသူဝဲဒၣ်အဆိပာ်စၢၤ လၢတၢ်စံးကတိၤသကိး တၢ်လဲၤစံယိ မ့ၢ်ပပှ့ၤနတၢ်ကန့ၢ်ဧါ, ပကသူလၢတၢ်စံးတၢ်ကတိၤဒ်န့ၣ်ဆိပာ်စၢၤဝံၤမးတဲဝဲ. အခီပညီန့ၣ်ဒီး မ့ၢ်တကဲထီၣ်ပာ်ထီလၢတၢ်စံးတၢ်ကတိၤလၢတၢ်မနုၤမတၤဘၣ်န့ၣ်ဒီး မ့ၢ်ဘၣ်သူလၢသုးအဂံၢ်ဘါတကပၤဒီး အဝဲအမဲရကၤသနာ်က့ တသမၢဝဲဒၣ်ဘၣ်. ဝံၤဘျီတၢ်ကစီၣ်ကွဲးကဒီးဝဲဒၣ်ဆူမဲာ်ညါတစဲး တဲဝဲဒၣ်လၢ ဘၣ်တၢ်လဲၤနုာ်လီၤသံကွၢ်သံဒိးဝဲဒၣ်ပှၤ Greenland သ့ၣ်တဖၣ်န့ၣ် သ့ၣ်ညါဘၣ်စ့ၢ်ကီးဝဲဒၣ်လၢပှၤ Greenland န့ၣ် အသုဝဲသ့ၣ်တဖၣ် အနီၣ်ဂံၢ်အါမး တဲဝဲဒၣ်လၢအဲၣ်ဒိးသဘျ့ အဲၣ်ဒိးထုးဖးအသးဒီး Denmark စ့ၢ်ကီး ဘၣ်ဆၣ်သနာ်က့တနီၤနီၤန့ၣ်ဒီး အိၣ်ဒီးတၢ်ဘၣ်ယိၣ်ဒံးတဲဝဲဒၣ် မ့ၢ်ထုးဖးသးဒီး အဝဲ Denmark န့ၣ် ဘၣ်ဃးဒီးအသုဝဲသ့ၣ်တဖၣ်မုၢ်ကျိၤဝဲၤကွာ်န့ၣ် အသုဝဲကလဲၤဟံးန့ၢ်ကျိၣ်ဟံးန့ၢ်စ့ဖဲလဲၣ်. အခီပညီနမ့ၢ်ထုးဖးသးန့ၣ်ဒီး Denmark တကွၢ်ထွဲနၤ တဆီၣ်ထွဲနၤလၢကျိၣ်လၢစ့လၢၤဘၣ်. ဘၣ်ဆၣ်တခါကဒီးက့ၤ တဲဝဲဒၣ်လၢ แต่ที่สำคัญ คือผลสำรวจส่วนใหญ่ชี้ชัดว่าชาวกรีนแลนด์ไม่ต้องการเข้าเป็นส่วนหนึ่งของสหรัฐอเมริกา တၢ်တခါန့ၣ်ကတၢၢ်ဝဲက့ၤလီၤ. အခီပညီန့ၣ်ဒီး အဝဲအဲၣ်ဒိးထုးဖးအသးဒီး Denmark ဘၣ်ဆၣ်တမ့ၢ်လၢအဝဲအဲၣ်ဒိးအိၣ် အဲၣ်ဒိးကဲထီၣ်တၢ်တမံၤဃီဒီးအမဲရကၤစ့ၢ်ကီးဘၣ် တဲဝဲဒၣ်ဒ်န့ၣ်. တၢ်တခါတၢ်ကွၢ်စး အခီပညီန့ၣ်ဒုး မ့တမ့ၢ်ဘၣ် ခီပညီအဲၣ်ဒိးအိၣ်သဘျ့ တၢ်ကစီၣ်န့ၣ်ကွဲးဝဲဒၣ်တုၤဖဲန့ၣ်လီၤ. မ့ၢ်အသုဝဲန့ၣ် အဲၣ်ဒိးအိၣ်သဘျ့လီၤလီၤဆီဆီ အဲၣ်ဒိးကဲထီၣ်ကီၢ်လီၤလီၤဆီဆီတဘ့ၣ်ဃီဧါ ပတဲတသ့က့ဘၣ်. အနီၢ်ကီၢ်န့ၣ်ဒုး တၢ်အိၣ်တၢ်တခါန့ၣ် အိၣ်ထဲအသူးဝဲက့ၤလဲၣ်, မ့ၢ်တဲလိၤလိၤ အဃိန့ၣ်ဒီး မ့ၢ်ကဲထီၣ်ကီၢ်လီၤလီၤဆီဆီတဘ့ၣ်ဒီး အတၢ်န့ၣ် အတၢ်ခွဲးတၢ်ယာ်အိၣ်န့ၢ်အီၤက့ၤလီၤ. တမံၤဂ့ၤတလၢ်ဂ့ၤဒီး မ့ၢ်ကဲထီၣ်ကီၢ်နာ်က့ဂ့ၤ နီၣ်ဂံၢ်ပှဲၤဒုး အမဲရကၤမ့ၢ်လဲၤဂဲၤကလံၣ်တပှၢ်ကတၢၢ်ဒုးကဲထီၣ်ဘၣ် အတၢ်ခါန့ၣ် တတးဖိတဝံၤလီၤ. အဃိသတးဒီးန့ၣ်ဒီး ကဘၣ်မၤဝဲဒၣ်ကလဲၣ်မးန့ၣ် တယာ်အိၣ်စၢၤကီးတဘၣ်လၢၤဘၣ်. အတအဲၣ်ဒိးအိၣ်ဒီး Denmark က့ဘၣ်, တအဲၣ်ဒိးကဲအမဲရကၤတၢ်က့ဘၣ်, တၢ်တခါအံၤတၢ်ကီက့လီၤ. အဃိန့ၣ် မ့မ့ၢ်လၢ အမဲရကၤကီၢ်ခိၣ်ဒီးအမဲာ်ချံဒိၣ်မး ပှၤကွၢ်ကၠိကိးဝဲဒၣ်ဒုးအထးခိၣ်ထံပျၢ်ကိးမုၢ်နံၤလီၤ. လိၣ်ဘၣ်ဝဲဒၣ် လိၣ်ဘၣ်ဝဲဒၣ်တဲဝဲဒၣ် အပတီၢ်တုၤလၢ အဝဲဒၣ် Emmanuel Macron France ဘၣ်ယၤ France အကီၢ်ခိၣ်ဝဲနီၤ, အဝဲတဲဝဲဒၣ် ပှၤတၢ်လၢ Donald Trump န့ၣ် အဝဲကဂုၤကဒါက့ၤအလီၢ်ခံမး ဃၣ်ဒူၣ်ချၢန့ၢ်က့ၤဟီၣ်ခိၣ် ဝံၤဘျီန့ၣ်ဒီး အဝဲ ကစးထီၣ်လူၤပၢထံအီၣ်ကီၢ်ဒ်သိးဒီးစိၤလူၤအနံၣ်လၢအကယၤလၢအပူၤကွံာ်န့ၣ်လီၤ. အခီပညီန့ၣ် တၢ်သိၣ်တၢ်သီလၢဘၣ်တၢ်မၤနီၣ်မၤဃါဃာ်လၢဟီၣ်ခိၣ်ဒီဖျၢၣ် ကျွန်တော်တကနၣ်ဃုာ်ဘၣ်, ကျွန်တော်တကနၣ်ဃုာ်ဘၣ်. အခီပညီကလဲၤဒၣ်ဝဲ တၢ်လီၢ်လၢလိၣ်ဘၣ်ဝဲဒၣ်ဒီး ကဂုာ်န့ဆူၣ်ဝဲဒၣ်ဒ်သိးဒီးအပူၤကွံာ်လၢညါန့ၣ်လီၤ. လၢအပူၤကွံာ်လၢအနံၣ်လၢအကယၤအစိၤန့ၣ်မး, အဝဲအံၤမ့ၢ်ဝဲဒၣ် Thairath Online အတၢ်ကစီၣ် လၢကွဲးဝဲဒၣ်လၢအမဲရကၤကူၣ်ထီၣ်ဝဲဒၣ် လၢကနီၤဝဲဒၣ်ပှၤ Greenland အစ့ ဒ်သိးဒီးပှၤ Greenland အသးကအိၣ် ဒီးကထုးဖးကွံာ်အသးဒီး Denmark အဂီၢ်န့ၣ်လီၤ. ဒုးသ့ၣ်ညါတမူတကိးထဲအံၤလီၤ. တၢ်ဘျုး.